Good morning ကိးဂၤဒဲး. တနံၤညါအံၤန့ၣ် in today video န့ၣ် ပကလဲၤလၢကျဲးစၢးကရၢမၤအါထီၣ်စ့ ဂီၤမး အံၤဂီၤခီ 9 နၣ်ရံၣ်လီၤ ပလဲၤလံ လဲၤကွၢ်စၢ် အဝဲသ့ၣ်မၤထီၣ်စ့မး တနံၤညါအံၤန့ၣ် အဃိန့ၣ် ပလဲၤကွၢ်စၢ်နီၤ မၤအီၣ်မၤအီတၢ်လီၤဂာ်ဘၣ်ယၤဒီဒူၣ်. မ့ၢ်လၢယဝၤတဂၤအံၤ ကလဲၤခးဆ့လိအဝဲန့ၣ် အိၣ်ဒီးတၢ်လိာ်ခိၣ်လိာ်ကွဲမး. မ့ၢ်လၢယၤယကလဲၤအီၣ်တၢ်လီၤ မ့ၢ် all about food. ကွၢ်စၢ်လၢကါကံယဲ all summer န့ၣ် အဝဲ အဃိန့ၣ် ပကလဲၤနီၤ ပကလဲၤကွၢ်ကွၢ် အဝဲသ့ၣ်မၤအီၣ်တၢ်မး ဒီးပကလဲၤအါပ့ၤကၠီမး ကဲဝဲဒၣ်ကျဲးစၢးကရၢမၤထီၣ်စ့မး. ခဲန့ၣ် ယလဲၤမ့ၢ်တုၤမး ယကနဲၣ်ပၠးသုနီၤ ခဲန့ၣ်ပလဲၤလၢကျဲ ဟဲလီၤဒီးဒံးဒီးဖိ ဆ့ၣ်နီၤလီၤလၢကါဖိ မုၢ်ဝါထီၣ်က့န့ၣ် ဒီးဒံးဒီးဖိဒီးဖိတကွၢ်ကျါဝါထီၣ်ယံၤလီၤ. ပှၤလံဂၤအံၤ တၢ်အီၣ်မး လဲၤခးဆ့လိ လဲၤခးဆ့လိဝဲ ဆ့လိ ဒီးနွံကန့ၣ် မံမီၢ်ပျီသီဘၣ်လီၤ ဆ့လိလီၤ. ဘျီညါကလၢပှဲၤန့ၢ်သးလၢညါလီၤ ဘၣ်ဂဲၤကတၢ်ဆူၣ်ချ့ဂီၢ် လဲၤလံ လဲၤကလၢကျဲလၢပူၤလံန့ၣ် ပကလဲၤလၢကျဲးစၢးကရၢမၤအီၣ်ထီၣ်စ့ ဟဲကဲန့ၣ်မုၢ်ရၣ်မ့ၢ်ယၤဒံးဝဲန့ၣ် Yeah. Okay, anything else I can grab for you today? No, that's all. It was so fun. All right, we'll see you at the window. Thank you. I love Thank you. it. Coffee. အီၣ်ဘၣ် coffee လံ တဘျီညါအံၤဒီး စးထီၣ်တၢ်လဲၤတၢ်က့ၤတၢ်ဖံးတၢ်မၤသ့လီၤ. ဘၣ်ဒီးအီၣ်ဘၣ် coffee ဒီး ဖံးတၢ်မၤတၢ်မုာ်ဘၣ်. ညီနုၢ်လဲၣ်နီၤ. ညီနုၢ်လံ နက့ၤလၢဘၣ်တဘၣ် ဘၣ်က့ၤထီၣ်လီၤ. ယဝဲဒီး အဝဲပှ့ၤဒီးယ coffee လၢ Starbucks လီၤ မ့ၢ်အဲၣ်ဒိးပှ့ၤဒီးယၤန့ၣ် မ့ၢ်ယကစၢ်န့ၣ် လၢထမီၣ်ဒီးလီၤမး အဝဲပှ့ၤပာ်အံၤမး Starbucks အပှ့ၤဒိၣ်န့ၣ် ယဝဲကၠူယၤဂ့ၤရၣ် ယကမၤလီၤဘၣ်ကၠူလၢ အပှ့ၤဒီးယၤဒီး ပဟဲတုၤလံ ပကလဲၤလီၤ ဟဲတုၤလၢကျဲးစၢးကရၢခိၣ်အဟံၣ်လံ. အဝဲပကမၤအါထီၣ်စ့ဘၣ် ပညါကၠီၣ်ကိၣ်လံဒီး အူ ဟ့ၣ်အဲၣ် samosa ယဖိခွါန့ၣ် ယဖိခွါဝဲဟဲဂၤမုၢ်ဆိကမိၣ်တၢ်ဟဲလၢ playground မးအဃိန့ၣ် ယဆိကမိၣ်သးယဘှီဂီၤဒံးယၤန့ၣ် ကွၢ်စၢ်လၢခံယဘှီဂီၤဒိၣ်ဒံးယၤဒ်န့ၣ် ဟဲကၠီၣ်ဆၢတၢ်လံ. ယဲယကကၠီၣ်ဝဲဒီးဘူးသံကၠီၣ်ကွၢ်စၢ် လၢဂၤန့ၣ် playground ကွၢ်လၢပနီၢ်ကျဲးစၢးကရၢခိၣ်မးဟံၣ်လီၤခံအ့ၣ်သူအီၤတၢ်န့ၣ် အီၣ်တလၢာ်လၢၤဘၣ်. တၢ်သူၣ်ဂ့ၤညါထံအံၤ နာ်က့ဒ်ကဲတၢ်ဂၢၢ်လီၤလံမး ခဲလီၤဒ်အဝဲ အကဲဒၣ်လၢဟံၣ်ခိၣ်န့ၣ်မး ပမၤဝဲအိၣ်တနီၤလံမး ခီစွဲတဟဲန့ၣ် ခဲဒ်ပမၤလၢခီနီ ဘူးသံကၠီၣ်ဝဲ တဟဲအံၤ အိ samosa ကိးဝဲ ခီနီ ready လံ အိၣ်ဖီခီနီဖိ Wow ပမၤပာ်တၢ်ဒီဒိၣ်လံမး မ့ၢ်ယၤယခွဲးလၢအီၣ်စးလီၤ နီၢ်တဂၤဟံၣ်မုာ်ညါ ကဲဒၣ်ယသးယကကၠီၣ် ယၤန့ၣ် ယဟဲကၠီၣ်စၢၤယၤမး ယကျီၣ်ကျါ ယဟဲကၠီၣ် ယကကၠီၣ်ဆီညၣ် ထါ ဆီညၣ် ကၠီၣ်လၢ oops လၢ ပမၤ safe ဂီၤလၢဂ့ၤနီၤ တဒ့မုၣ် ကၠီဖိ ဂီၤလၢဂ့ၤ လၢလၢအံၤ ပှၤခးဆံလိဟဲအသီတဂၤလံ ဟဲဆၣ်အီၤဟီၣ်ဝီ ညါတဂၤသူၣ်သံဟီၣ်ဝီအံၤ နမူညါန့ၣ် လၢယကပၤအံၤ ဂ့ၤညါ ပဆၣ်ဒီးကၠီၣ်ကၠီအံၤဒီး very colorful ကၠီၣ်ကၠီလၢလၢခွါအံၤ ပညါလၢအဲၣ်ဒိးအီၣ်ကၠီၣ်ကၠီနီၤ တဲလိာ်ဘၣ်ယဲလီၤ လီၤ ကၠီမနုၤလီၤ ဆီညၣ်အံၤ ဆီညၣ်တမံနီတဘျီလၢၤဘၣ် ယသးဘၣ်ဒိလံ. လၢဘူးသံကၠီ, ခီနီထံ, ဘူးသံကၠီ. ဒီးဒ်လဲၣ် လဲၤခါတခါဆံးလီၤ လဲၤခါ, ဒီပုၢ်, နအီၣ်ပၠးစၢ်လၢပှဲၤပှဲၤမး, အီၣ်ပၠးစၢ်လၢပှဲၤပှဲၤမး, မ့ၢ်နီၤ, ဆါရၣ်ဖိဖျဲးယဲ, မ့ၢ်နတူၢ်ဘၣ်ယၤလီၤ, ကနၤလီၤယၤ, နဒိလၢနဖိလီၤနီၤန့ၣ်. စဘြီ, ဆၢလဲၣ်. နကဘ့ဘ့ယၤနတူၢ်ဘၣ်ယၤလီၤ. တူၢ်ဘၣ်လၢလီၢ်ကီၢ်အဂၤ 10. အဂၤ 10 ဒီးအါပျၢ်ယၤဒီး. It's good, bro. It's good. Good. Bro, နပှဲၤမနုၤလီၤ bro? ပှဲၤမနုၤလီၤ? ကွၢ်စၢ်ဘျါ, ခီစွဲ, လၢန, အပ့ အပ့, ခီဆွဲ, လဲၤလံ, လဲၤလံခီဆွဲန့ၣ် ဘဲတလၢမးလဲၤလံ, တၢ်ခါမနုၤလီၤအံၤ, တၢ်ခါဘဲယဲ, ကဲ jealous ကဲ, Karen jealous မး, Karen jealous အမံၤလၢပှၤကညီကျိာ်လီၤ, သ့ၣ်ညါလၢၤဘၣ်. လဲၤလီၤ, ဘဲ, ဘဲရၣ်, ဟဲဒၣ်, ဟဲထဲ ပှၤကၠီတၢ်ဖိလၢန့ၣ်, ပှၤကၠီတၢ်ဖိ, ပှၤကၠီတၢ်ဖိလၢထဲထဲ, စတၢ် စတၢ်, ဖိခွါ ဝဲဒၣ် ယလဲၤ order ဝဲဒၣ် စတၢ် ယကိးစတၢ်, ခွါဘၣ်, အမနီၤဒီး, ဆ့ၣ်နီၤမနီၤဒီး, အသးလီၤ, လၢဘူးသံကၠီ ဘူးသံကၠီ, ဘူးသံကၠီ, ဘူးသံကၠီ ဖိမုၣ်ဘူးသံကၠီ, ဘၣ်လီၤ. ပှၤသ့ကိးဂံၢ်လီၤက့လၢနၤဧၢ. ကဲခွါမုၣ်နီၢ်ပၠးစၢ်မီၤ ယၤ တၢ်ဖိဖးကးလံဧါ, ဟဲဖးကးထီၣ်လံဧါ, လၢယမါအီၣ်ဝဲခွါန့ၣ် ကွၢ်စၢ်လီၤလၢ, တၢ်ဟဲ, တၢ်ဟဲလဲၤကွၢ်စၢ်. ဖိမုၣ်, ကွၢ်ဘ့ၣ်ဘ့ၣ်ယဲနီၤ, ဘ့ၣ်ဘ့ၣ်ဂၤဒီး အိၣ်လၢကါပူၤတဂၤလီၤ. ပကလဲၤခးဆ့လိလၢန့ၣ်. စးစး ပျးစးလၢပျးပျးဘဲဘဲမး, ဝဲဆိတၢ်, ခွါမုၣ်ယကဒိနၤ, နဒိန့ၣ်, ဒိဘၣ်ဒိလီၤတၢ်အီၣ်, တဒိဒီးလၢပှၤမဲာ်သးအီၣ်ဒီးဒါအီၣ်ဒီး, အီၣ်ဒီးမး, အ့ ဘဲရၣ်. ဒိဝဲတဂၤဂီၤတဂၤဂီၤဧါ, တဂၤဂီၤတဂၤဂီၤ, အအံၤနီၤ လၢအံၤနီၤ, ဂ့ၤတံၢ်တၢ်အံၤ. ယတၢ်ဘၣ်စီၤယၤ, တၢ်ကညါ, တၢ်ကညါကလံ, the very first time လၢယဘိးဘၣ်အဝဲဒၣ်န့ၣ် samosa တၢ်န့ၣ် I'm so proud of myself. ဂ့ၤယၤ, embarrassing ဝဲလၢန့ၣ်, တကဝဲကနၣ်တလံ, တၢ်လၢဂ့ၤယၤ, မစလံ, ထါ, အံၤပဘိးဒီးဖိစဲနီၤလၢ, လၢမဟါ, ပဘိးဒီးဖိစဲနီၤဝဲဘိး, သၢဂၤစဲနီၤလီၤဘိးလၢမဟါ, နတဂ့ၤဘၣ်, ဝဲဘိးလီၤခွါညါနီတဂ့ၤဘၣ်, ဖိခွါမ့ၢ်မ့ၢ်လၢ ဖိခွါ, ဖိခွါယဲ, ဖိခွါ အဝဲခိၣ်လၢ, ကစဲတၢ်ဖျဲယဲ, တဲလၢၤဘၣ်, so cute လီၤ, ယထံၣ်လီၤဘ့ၣ်လီၤ, no more, no more freezing. Oh, that's good job. အကၠီအမၤဒံးကဲကၠီ, ဒံးကဲဘၣ်ဒိဆါယီၤန့ၣ်အီၤမ့ၢ်န့ၣ်, တဲဒၣ်မး, အိၣ်တဒါ, က့ၤပာ်ဘၣ်တုၤလၢမိၢ်မိၢ်ထၢၣ်ပူၤနီၤ, မိၢ်ကမၤဖဲလံ, အမ့ၢ်လၢကကျဲပူၤ, ယကဘၣ်လဲၤခံဂၤဘၣ်ဝဲဒ်, အဝဲခဲလၢာ်လီၤ, အဝဲမိၢ်ယန့ၣ်ဘၣ်လီၤ အလိၣ်ဘၣ်, ခွံလၢလဲၤလီၤကကျဲပူၤဂ့ၤဒီး ခွံလၢဘျီဘျီ please. ခီမရံနီၢ်ကဒါ, မ ဒိလီၤဖဲနီၤ, ဒိတံၢ်တံၢ်ဖဲနီၤ, ဘိၣ်စမိၣ်စၢ်မ့ၢ်တသ့န့ၣ် ကွၢ်လိလၢအံၤ, yes, ဂ့ၤန့ၣ်လီၤနီၤနီၤ. ဘၣ်လဲၣ်, စံးမ့ၢ်ဘုအိၣ်ဘှံးသ့. ပတၢ်ကလၢာ်လီၤ, ပတၢ်ကလၢာ်လီၤ. ယဆိကမိၣ်လၢပတၢ်ကလၢာ်လီၤ, ယတၢ်တဲပတၢ်ကလၢာ်လၢအဘ့ၣ်အိၣ်လီၤ. အဘ့ၣ်အိၣ်ဖဲအံၤဒီး မၤညါက့ တၢ်က့ၤဒီဒူၣ်လံဒီး ယကလဲၤကၠီလီၤ, ယကလဲၤကၠီလီၤ. ခါယတၢ်, ယတၢ်, ခါယအီၣ်, ယတၢ်မ့ၢ်လီၤ, ယကၠီန့ၣ်လီၤ. စမူစံ, အဘ့ၣ်ဂ့ၤဂ့ၤဖိလီၤ, ပကဘိၣ်နီၤ ကွၢ်နီၤ ကွၢ်, သုဘိၣ်မ့ၢ်တဘၣ်ဘၣ်န့ၣ် ချံစါအံၤ, ချံလီၤစါအံၤ, ထုးဆိတဖၣ်တ့ၢ်, ဘျီန့ၣ် ပပျဲသုစမူစၢ်မ့ၢ်အဝဲကၢ်အံၤ, ဘျီမၤစစါအံၤ စစါအံၤ, ဘျီစစါအံၤ, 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 ဝံၤလီၤ. You will see this in my channel. တၢ်နၤလံ, ကၠီလံဝံၤလံ, ယဘိၣ်ယါလၢတလိၣ်ခံလိာ်လၢအယါ, ဘဲညါ, ပျးတံၢ်, ပျးတံၢ်နီၤ, ပှၤလၢတဟဲအီၣ်ဘၣ်ဝဲဆူ ဝဲလီၤအီၣ်ရၣ်ဒီး, ညါသူကယါတဘျုးလီၤ. ထံၣ်လၢလဲၣ်ဝဲဒၣ်, ကနၤ Hello baby. Hello baby. Hello. သရၣ်မုၣ်ဖးဒိၣ်, သရၣ်မုၣ်ဖးဒိၣ်လီၤလံ. Baby, baby န့ၣ် baby န့ၣ်လီၤဝဲန့ၣ်. ဘၣ်ဒိလီၤကတီၢ် ဆူန့ၣ်လၢကီၢ်ဝံၤအလီၤ, နဘၣ်စူပူၤမး, ဘၣ် စူလၢတဘျုးတဲ, ဘၣ်အဲၣ်ဒံးမး, ပှၤလၢပှၤမၤဘူၣ်လၢကီၢ်ခွါန့ၣ် ပှၤအဲၣ်ဒံးဝဲလၢ, ပှၤဒိလီၤပှၤအဲၣ်ဒံးဝဲယါလီၤ, ပှၤဖၢလီၤဝဲ, လၢ, နကျိၤ စံဝဲဖိမုၣ်, ယဖိမုၣ် ပယီၤန့ၣ် အဲၣ်ဒိးဒီဒိၣ်ဒီးယၤနီၤ, ကွၢ်နီၣ်ပာ်ယဖိမုၣ်နီၤ, ယဖိမုၣ်အိၣ်ယဖိခွါအိၣ်, ဒီဒိၣ်ဒီးယၤန့ၣ်, ယဖိမုၣ်က့ၤတၢ်လၢပသးဖးအံၤအပူၤဧါ, နီၢ်စၢ်မီၤတံၤဒီး, ကနၤလၢ good, very good. ဟဲဘၣ်တဂၤဒ်ဆိနီၤ, ဟဲဘၣ်တဂၤဒ်ဆိ, ကနၤန့ၣ် ဘဲဖိလီၤ ဝံၣ်ဖိလီၤ, မ့ၢ်တအီၣ်ဘၣ်တဂၤဒ်ဆူလီၤ ဆူလီၤ. ဘဲရၣ်, ဘဲကိးမီ ဟဲကိးမီ ဝံၣ်ကိးမီ, တၢ်မ့ၢ်ဒိ လါတဘ့ၣ်အံၤ ကပြုၢ်လီၤယါန့ၣ်, တနံၤညါနအီၣ်လၢာ်ဆံးလံလဲၣ် နတဲပၠးစၢ်ယၤကဲး, 50 ပှဲၤန့ၣ်အီၣ်တဂၤဒီးကၠီဒီး, အဃိန့ၣ် ဒိၣ်ပိာ်ခွါန့ၣ်နၤအံၤ ပှဲၤလါဂၤလဲၣ်နတဲ, 3 လါ, 3 လါ ကဲဒၣ်ပဟဲကျဲးစၢးကရၢမၤလၢာ်က့မီၤအံၤ, ပဟဲအီၣ်ပှၤတၢၢ်န့ၣ် ပှၤယဲက့ၤလဲၤလံန့ၣ်တက့ၤဒံးယဲ. မ့ၢ်ဒိၣ်ဝဲအီၤမ့ၢ်န့ၣ် ပှၤပၠးစၢ်ကဲအ့ ဘဲကိးမီ လၢဖိခွါန့ၣ်ဝဲ တဘျဲဘၣ်တကဲလၢၤ အမိၢ်အပၢ်တဘျဲဒံးဘၣ်. ဘဲမးဘဲလီၤ. မၤမၤဟးစၢဘၣ်စၢဘၣ်. အဝဲကဲ YouTuber လီၤလံၤမး, ယတမၤဖျီၣ်ဂၤသးလၢယ channel ကဲ, ယမ့ၢ်မၤဖျီၣ်သးယ channel ဒ်သိးလၢပှၤမ့ၢ်ထံၣ်ဂၤလၢ subscribe ဝဲ channel နီၤ. ယမဲာ်သးဝဲသူယၤလံ ယမၤကီမ့ၢ်ကးလ့ဒိၣ်ဘ့ဒီး ကၠီဒီးမူလူၤခုၣ်ထံဒီး သူပ့ၤပူၤလၢ အီၣ်ဖျဲၣ်အီၤန့ၣ် coffee ကဘၣ်ပာ်လီၤ. Hello အံၤနီၤ ယသကိးမုၣ်နီၤ, channel အမံၤဒ်လဲၣ်, ရှါလါမိၢ်, ရှါလါမိၢ် channel နီၤ, လဲၤ subscribe နီၤ, ကိးလါကိး subscribe, subscribe, okay, subscribe, okay, subscribe, subscribe, ပသးခီဂ့ၤလၢန့ၣ်တဂၤ, အကျါဒၣ်ဒ်အီၤလၢာ်လံ, okay နီၤ, subscribe သကိးနီၤ, subscribe သကိးနီၤ, peace out.